ဂီၤနံၤဟါနၤလၢအဂ့ၤကိးဂၤဒဲး မိၢ်ပၢ်ပုၢ်ဝဲၢ်သရၣ်သမါခဲလၢာ်ခဲဆ့နီၤ, မ်နံၤတၢ်သီကဟဲစိာ်န့ၢ်ပှၤတၢ်သူၣ်ဖှံသးညီတၢ်အိၣ်ဖှိၣ်ကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်ဒီးဆၢထံၣ်ဒိၣ်အါန့ၣ်လီၤ. လၢဂီၤတဂီၤညါအံၤနီၤ အဲၣ်ဒိးတဲပျးဝဲဒၣ်ဒီပုၢ်ဝဲၢ်မုၣ်ခွါပုၢ်ဝဲၢ်ခဲလၢာ်နီၤ, လၢကစၢၢ်တဖျၢၣ်အံၤ အဲၣ်ဒိးတဲပျးဝဲဒၣ်ဘၣ်ဃးဝဲဒၣ် ကညီအတၢ်လီၤစၢၤဒီးအတၢ်အိၣ်ယၢၤ ဒီးအတၢ်န့ၢ်သါသ့ၣ်တဖၣ်အံၤနီၤ, တဆီတဆီနီၤ, အဝဲတဂီၤညါအံၤန့ၣ် အဲၣ်ဒိးတဲပျးဝဲဒၣ်ကစၢၢ်တဖျၢၣ်အံၤန့ၣ် အတၢ်လီၤဆီန့ၣ်နီၤ, ကစၢၢ်တဖျၢၣ်အိၣ်သူၣ်လီၤသးဝဲလၢ ဖလူထူကီၢ်ရ့ၣ်အပူၤနီၤ, ဒီး ကစၢၢ်တဖျၢၣ်အံၤန့ၣ် တၢ်ကိးစ့ၢ်ကီးဝဲမံၤလၢ လၢဆီသၢဖျၢၣ်ကစၢၢ်နီၤ, လၢဆီသၢဖျၢၣ်န့ၣ် ကစၢၢ်တဖျၢၣ်န့ၣ် နမ့ၢ်အိၣ်ဝဲဒၣ်န့ၣ် နကွၢ်ကၠိဒီးဖျါဝဲဒၣ် ဖးယံၤနီၤ, လၢကစၢၢ်အဒီခိၣ်န့ၣ် အိၣ်ဝဲဒၣ်လၢဆီသၢဖျၢၣ်ဒီး လၢအကပၤန့ၣ် ဒ်သိးဝဲဒၣ်လၢ မ့ၢ်သပၢၤတဖျၢၣ်မး မၤကဲလၢာ်လီၤမး, လၢဆီသၢဖျၢၣ်ဒီးသပၢၤတဖျၢၣ်မးန့ၣ် ပှၤသးပှၢ်တဲယပှၤလၢအဝဲ တၢ်ဝဲန့ၣ်မ့ၢ်ဝဲဒၣ်ယွၤလၢဆီမး, လၢပျၢၤလီၤမး မ့ၢ်ပှၤသးပှၢ်တဲဒ် အဝဲသ့ၣ်ထံၣ်ဒီးတဲယၤန့ၣ် အဝဲမ့ၢ်တဲယပှၤကန့ၣ်ဒီး ပတဲဒ်န့ၣ်စ့ၢ်ကီးလီၤနီၤ, အကပၤန့ၣ်အိၣ်ဒီးသပၢၤတဖျၢၣ်နီၤ, လၢဆီသၢဖျၢၣ်အံၤန့ၣ် အဝဲ လၢအဖီခိၣ်အီၤဒ်နထီၣ်တသ့ကဒီးဘၣ် တၢ်လီၢ်ဒ်မုာ်မး, ဘၣ်ဆၣ်ဒီးအိၣ်ဒီးတၢ်လီၢ်လၢအတၢ်လီၤဆီမးနီၤ, ဒီးတၢ်လီၤဆီဒ် ဒ်သိးလၢပှၤအိၣ်ညီနုၢ်ဖဲပှၤထံၣ်ဘၣ်ဝဲမးနီၤ တၢ်အိၣ်သးန့ၣ် တဲတၢ်တခါန့ၣ် အိၣ်ဝဲဒၣ် ဂုၢ်ဖးဒိၣ်တဘိနီၤ, ဒ်သိးကလီၤညါန့ၣ်, ပှၤသးပှၢ်ကိးလၢကလီၤန့ၣ် ဖုဖးဒိၣ်ဝဲန့ၣ်ဒီး ဖုဒီးဖးဒိၣ်ယံၤ, ပှၤတထံၣ်ကြီကြီဘၣ်န့ၣ် ပှၤထံၣ်ကျီပူၤဘျီပူၤဘျီလၢပူၤဂၤပူၤဂၤလီၤမး, အဃိသတးန့ၣ် မ့ၢ် ဂုၢ်ဝဲအဝဲကဲတၢ်မနုၤလဲၣ်ဒီး ပတသ့ၣ်ညါဘၣ် မ့ၢ်အကဲဝဲကစၢၢ်ကစၢ်ဟီ, မ့တမ့ၢ်အခီၣ်ဝဲတၢ်ထူးတၢ်တီၤတခါခါနီၤ, တထံၣ်ဘၣ်တသ့ၣ်ညါဘၣ်. အဃိဒီးမ့ၢ်ဂုၢ်ဒုးပျးအသးတဘျီတဘျီနီၤ ပျးတၢ်လီၤဆီဖျါထီၣ်တဘျီတဘျီတဘျီတခီန့ၣ် ဟးပျးအသးလၢ အကျိၤမ့ၢ်ဂ့ၤ အလီၢ်မ့ၢ်ဂ့ၤတဘျီတခီ, ပှၤထံၣ်အမိၢ်ပှၢ်နီၤ, ဂုၢ်ဝဲတပြံဒီးဘၣ် ပှၤတထံၣ်ကြီလၢမုၢ်ဆါခီနီၤ, ပှၤထံၣ်အါလၢမုၢ်နၤခီဖျါထီၣ် လၢမ့ၢ်စဲးလၢမ့ၢ်စဲး, ပျးလီၤသးလၢပှၤတနီၤနီၤလီၤမးနီၤ, အဃိသတးန့ၣ် တၢတခါန့ၣ် အိၣ်လၢဂုၢ်တဘိ, ဒီးခံခါတခါန့ၣ် တၢ်လီၤဆီစ့ၢ်ကီးဝဲဒၣ်လၢ လၢလၢၢ်တဖျၢၣ်န့ၣ် အဖီ အဘူးလၢလၢၢ်တဖျၢၣ်န့ၣ် အဖဲန့ၣ်တကွ့ၢ်ကွၢ် အကဲကစၢၢ်တဖျၢၣ်လီၤမးနီၤ, အန့ၣ် အိၣ်အတၢ်လီၤဆီအိၣ်စ့ၢ်ကီးဝဲဒၣ်ထံတခါနီၤ, ထံတဖျၢၣ်န့ၣ် ဟဲထီၣ် ထီၣ်ပၢၢ်ဝဲဖဲလၢအဖီလာ်ဒီး ဟဲယွၤလီၤဝဲတစဲးဖိဒီး အိၣ်ဝဲတတၢၢ်လၢာ်ဒ်သိးလၢ တဖျၢၣ်မး ဒ်သိးကွံဖိတဖျၢၣ်ဖိန့ၣ် အတယီၤဘၣ် နာ်က့န့ၣ် ဒ်သိးလၢတၢ်ဖိတၢ်လံၤမ့ၢ်ဂ့ၤ ပှၤကညီသ့ၣ်မ့ၢ်ဂ့ၤ မ့ၢ်လဲၤန့ၣ် အီဝဲသ့, အီသ့လီၤ လၢအဖီလာ်န့ၣ်တယွၤလီၤဘၣ် ယွၤလီၤတုၤဖဲန့ၣ်လီၤ အလီၤဆီယဲၢ်ဒၣ်န့ၣ် အတလီၤသံဘၣ်နီၤ တၢ်ကိၢ်ခါ တၢ်ကိၢ်ကၠါဖျၢၣ်ကၠါတလီၤသံဘၣ် အိၣ်ထဲန့ၣ်န့ၣ် အိၣ်ထဲန့ၣ်လီၤ. အဃိသတးန့ၣ် အလီၤစ့ဝံၤစၢ်ယဲၢ် ဘၣ်ဆၣ်ဒီးထံဝဲန့ၣ် အတၢ်လီၤဆီန့ၣ် နမ့ၢ်အဲၣ်ဒိးလဲၤဃုအီသပှၢ်ကတၢၢ်န့ၣ် အဲၣ်ဒိးလီၤဘဲ နအဲၣ်ဒိးလဲၤဃုအီနပာ်လီၤသးလၢထံဝဲ နကလဲၤဃုထံဝဲသပှၢ်ကတၢၢ်န့ၣ် နဃုအီၤတဘၣ်ဘၣ်. နာ်က့န့ၣ် လၢတဘျီတခီၣ်လၢနမ့ၢ်တတိာ်သူၣ်ပာ်သးလၢနကလဲၤလၢထံဝဲဘၣ် နကဟးလီၤကျါဆၢဒၣ်န့ၣ် နမ့ၢ်ဟးဘၣ်ဖဲတၢ်လီၢ်ဖဲန့ၣ်တခွ့ခီ နပာ်လီၤသးန့ၣ်ကလဲၤလိာ်က့ၤလိာ်လီၤ. နာ်က့န့ၣ် နတိၢ်ထံဝဲသ့နီၤ နတိၢ်ဘၣ်အီၤတဘျီတခီၣ်သ့ အိၣ်တဘျီန့ၣ် ယလဲၤဟး ထံဝဲန့ၣ် တဲယၤတဂၤန့ၣ် ယလဲၤထံၣ်ဘၣ်အီၤခံဘျီမးနီၤ. ထံဝဲန့ၣ် တမ့ၢ်လၢယလဲၤဃုအီဘၣ် ယဟး ယဟးလၢပှၢ်မး အညီနုၢ် ယဟးဃုခးဒီးဟးလ့ခးဒီးမုာ်ညါ ဒီး ယလဲၤလၢပှၢ်ဘျီဒီး ယလဲၤလံလဲၤလံလဲၤလံဒီး ယဟဲက့ၤ ယိးဒၣ်ဒီးမိၢ်သးထံလံဘၣ်ဟဲက့ၤလီၤ. ယဟဲက့ၤ ဟဲက့ၤ ဟဲက့ၤ ကုၢ် ယထံၣ်တၢ်မဲာ်ချံပီၢ်တခါ တၢ်မဲာ်ချံပီၢ်တခါလီၤဒီး ယလဲၤလူလ့လူလ့လူလ့ကွၢ် မ့ၢ်လၢတစူၢ်ဒုးဟဲလီၤအီထံအီၤဒီး တစူၢ်ဟဲလီၤအီထံလီၤဒီး ယခး ယခးဒီး မတၤတဂၤသံ, သံဝဲ ယလဲၤဟံးဒီးဝံၤ ကွၢ်ထံတလဲၤဝဲ ယအီထံ, ယအီထံဝံၤ, ယအီဝံၤဒီး ယဆိကမိၣ်သးယကဲ, ယကွၢ်န့ၢ်ဝဲလၢလၢၢ်လၢကိး, ယလ့ၣ်ဘၣ်ဒၣ်မံၤလၢကပြုၢ်, လၢကပြုၢ်ဂီၤထံဃီဒီး အဝဲ လၢကိးန့ၣ်လဲၤနုာ်တသ့ဘၣ်နီၤ, အတတြီဝဲညီဘၣ်, အဆံးလီၤမးကဲဒၣ်န့ၣ်, ဘျီန့ၣ် ယကွၢ်န့ၣ် တၢ်ကပီၤဝဲခါ ကပီၤဂီၤလါ ဂီၤလါ ဂီၤလါ ဒ်အကဲဝဲလၢာ်လီၤမး, ယလ့ၣ်ကွၢ်န့ၣ် လၢာ်လီၤမး မ့ၢ်လၢာ်ဂ့ၤလ့ဝါဒ်တသ့ၣ်ညါဘၣ်, ဖျါဂ့ၤမး, မ့ၢ်လၢ ယဲန့ၣ် တၢ်မ့ၢ်ထံၣ်သ့ၣ်အိၣ်လီၤနထံၣ်လီၤန့ၣ် နမၤတသ့, ပှၤကမၤဒ်လဲၣ်လဲၣ် တမ့ၢ်ပကျၢၤဘၣ်, ဘၣ်ယဟဲက့ၤ, ဟဲက့ၤ ဟဲက့ၤတုၤလၢ အဝဲ လီၤလီၤဒီး မုၢ်ဝါအီၤ ယလဲၤတဲပၠးဝဲဒၣ် ပှၤသးပှၢ်တဂၤ, ပှၤသးပှၢ်န့ၣ် အဝဲအိၣ်ထူလံမး, ပှၤထူလံလၢပျၢၤဖိသၣ်လံၤလံၤန့ၣ်, ဒီးအိၣ်ဖျဲၣ်ဒီးဖဲအံၤဒီး အိၣ်ဖျဲၣ်ဒီးဖဲဘူးဝဲတၢ်လီၢ်ဖဲအံၤဒီး ဒီးအိၣ်ဒီးဝဲသးပှၢ်ဝဲဘူးဒီးလၢ မုၢ်တံၢ်ပှၤတီၤဖးဒိၣ်လံမး, အဃိသတးန့ၣ် ယလဲၤတဲပၠး, ယလဲၤတဲပၠး တဲပၠးလၢထံ ဝဲယဟဲက့ၤအီထံဒီး တၢ်ဖျါဖဲန့ၣ်ဒ်န့ၣ်ဒ်န့ၣ်လီၤ, အဝဲတဲ အမ့ၢ်လီၤ, တၢ်န့ၣ် အဝဲ ပှၤတထံၣ်ကြီ, ထံၣ်လၢက့လၢပျၢၤန့ၣ် ပှၤထံၣ်ဖျိးပူၤဂၤပူၤဂၤလီၤမး, အဃိသတးန့ၣ် နမ့ၢ်ထံၣ်န့ၣ် အိၣ်ဒီးတၢ်ပျးအသးလၢနၤလီၤမး, တမ့ၢ်လၢ တၢ်နီတမံၤဘၣ်, တဘၣ်လီၤ တမ့ၢ်တၢ်လီၤပျံၤလီၤဖုးဘၣ်မး, တၢ်လၢ ထံဝဲန့ၣ်န့ၣ် ထံတိၢ်လိာ်ဝဲန့ၣ်န့ၣ် ပှၤလဲၤဃုအီၤတဘၣ်နီတဘျီဘၣ်, ပှၤပာ်လီၤသးလၢပှၤလဲၤဃုန့ၣ် ပှၤလဲၤဃုတဘၣ်ဘၣ်, မ့ၢ် ပှၤလဲၤလီၢ်တခီန့ၣ် ပှၤဟးန့ၣ် ပှၤထံၣ် ပှၤမ့ၢ်တပာ်သူၣ်ပာ်သးန့ၣ် ပှၤလဲၤပှၤထံၣ်ဝဲ, ဘၣ်ယဟဲက့ၤဃီ မုၢ်ဝါလီၤယဆိကမိၣ် ယကလဲၤဒီး ယလဲၤဟးဒီးတဘျီ, အတဲထံန့ၣ်လဲၤဃုတဘၣ်ဘၣ်, ယဝၤထီၣ်ဒီး ပှၤနီၢ်ဘၣ်သ့အဃိ ယဟဲက့ၤဖဲအံၤဒီး ယလဲၤလီၤ ယတထံၣ်လၢထံတအိၣ်လၢတၢ်တအိၣ်တၢ်နီတမံၤ, တၢ်န့ၣ် ဘၣ်မး ယသ့ၣ်ညါလၢအလီၤဆီဘၣ်ယၤဖဲဖဲန့ၣ်မးနီၤ, အဃိသတးန့ၣ် အတၢ်လီၤလးခံခါတခါ, သၢခါတခါန့ၣ် အိၣ်ဝဲဒၣ်လၢ လၢသၢပျၢၤန့ၣ် ယဆိကမိၣ်န့ၣ် အိၣ်ဒီး အကစူၢ်ကစၢ်တခါခါတသ့ၣ်ညါဘၣ်, အိၣ်ဝဲဒၣ် ဖုသးပှၢ်တဂၤဃီလၢတဲပၠးယၤတဂၤန့ၣ် အမါမး ဖဲန့ၣ်အခါန့ၣ် အမါအိၣ်ဒံး တသးပှၢ်သံဒံးဘၣ်, လီၤတဲပၠးယၤလၢ သးညါဘီဒံးခါန့ၣ် သးမံမီၢ်ဝဲ သးဒၣ်သုသ့ၣ်အိၣ်ဘူးဖဲလီၤမး, သးမံမီၢ်လၢ အဝဲ တၢ်ဟဲလီၤ ပှၤဂၤဟဲလီၤလၢလၢၢ်သၢပျၢၤန့ၣ် အကဆူၣ်တဂၤန့ၣ် တၢ်တဲသး ဟံးဒီးပနဲတဘိဒီးလဲၤဒွဲးလၢလၢၢ်သၢပျၢၤန့ၣ်အကဆူၣ်န့ၣ်, ဒီးဖဲန့ၣ်နကထံၣ်န့ၢ်ဝဲဒၣ် တၢ်ဂ့ၤတၢ်ဝါမး, သးဝဲသးမံပၢၢ်အီၤ သးလဲၤတဘိလီၤ, သးလဲၤတဘိလီၤဒီး တၢ်တထံၣ် အဃိသတးန့ၣ် ပသ့ၣ်ညါလၢ အဝဲ ကစၢၢ်ဝဲန့ၣ် အိၣ်ဒီးတၢ်ထူးတၢ်တီၤလၢပှဲၤနီၤ, အိၣ်စ့ၢ်ကီးဒီးစိကမီၤတဘျီတခီၣ်န့ၣ် တၢ်ဝးဖျီပှၤညီဒီး လီၤမၢ်လီၤ တၢ်သးလုၢ်သးက့ၤဖျိးဒီး တနီၤနီၤလီၤမၢ်တုၤခဲတဟဲက့ၤဖျိးဒီး အိၣ် န့ၣ်လၢ မၤသံအမူအီၤ တသ့ၣ်ညါက့ၤဘၣ်. အဃိန့ၣ် ကစၢၢ်ဝဲန့ၣ် တၢ်ထူးတၢ်တီၤဒီးတၢ်ဂ့ၤတၢ်ဝါဒုးအိၣ်နီၤ, အိၣ်လၢပှဲၤ, မ့ၢ်ဘၣ်ဃးလၢလၢၢ်ဒီးလီၤတံၢ်လီၤ, လၢဂ့ၤလၢဝါလၢလုၢ်ဒိၣ်ပှ့ၤဒိၣ်ဒုးအိၣ်, အဃိသတးန့ၣ် ဒ်ပတဲညီညီအသိးလီၤနီၤ, အိၣ်ဒၣ်လၢ ကညီဖိသူၣ်ဘီၣ်သးစၢ် လၢဟးဖျိထံဖျိကီၢ်ဒီးကူၣ်ဘၣ်ကူၣ်သ့သ့ၣ်တဖၣ်အစုပူၤလီၤနီၤ, မ့ၢ်တၢ်အိၣ်ယၢၤဒီး တၢ်န့ၢ်သါဒ်အံၤန့ၣ် အိၣ်ဒီးပှၤအိၣ်ဒီဒူၣ်နီၤ, ခါဆူမဲာ်ညါန့ၣ် ပမုၢ်လၢ်လၢ ကဒိၣ်ထီၣ်ထီထီၣ်နီၤ, ကသူၣ်ဒိၣ်ထီၣ်ထီထီၣ်က့ၤထံအကီၢ် ဒၣ်ဝဲ, ဒီးတၢ်အိၣ်ယၢၤသ့ၣ်တဖၣ်အံၤ ကမ့ၢ်တၢ်ဂံၢ်တၢ်ဘါလၢအဂီၢ် တၢ်လဲၤထီၣ်လဲၤထီလၢအဂီၢ်န့ၣ် ပဆၢဒီးမုၢ်လၢ်ဒိၣ်ဒိၣ်အါအါန့ၣ်လီၤနီၤ, ဒီး တၢ်လၢ ကစၢ်ပျၢ်ဂ့ၤဒီး ပှဲၤလီၤနီၤ, ဒီးလၢခါဆူမဲာ်ညါန့ၣ် အဝဲ ယကတဲဆၢဝဲဒၣ်ကစၢ်ပျၢ်လၢနီၤ, ကဘီယူၤဟဲဒီးကဘီယူၤတဲာ်ဘၣ်ဒီး ကဘီယူၤလီၤတဲာ်ဝဲဒၣ် လွံၢ်ဘ့ၣ်ယဲၢ်ဘ့ၣ်ဂ့ၤ ကစၢ်ပျၢ်န့ၣ် ပှၤဖးန့ၢ်လီၤမံၤဒိၣ်သးဒိၣ်နီၤ, ဒီးကစၢ်လၢယတဲခဲတဖျၢၣ်န့ၣ်မးနီၤ, ပ လၢဒီပုၢ်ဒီဝဲၢ်မတၤ ဒီပုၢ်ဒီဝဲၢ်မ့ၢ်ဂ့ၤ သမူသကိးမ့ၢ်ခဲလၢာ်ခဲဆ့နီၤ, မ့ၢ်ဒိးဟဲဟးန့ၣ်နီၤ, ဟဲသ့ခဲကဲန့ၣ် အဝဲတဲဝဲဒၣ်တၢ်ထုကဖၣ်လၢအဖီခိၣ်န့ၣ်, နလဲၤဟးမုာ်မး နကွၢ်ကၠိဒီးဖျါပာ်ယံၤပာ်ယံၤ ဒီးလီၤကဟုညီ